is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September 16 သီ, 2021 ဒီးပကမၤလိသကိးလံာ် 1 ၡမူၤအ့လး အဆၢဒိၣ် 12 အဆၢဖိ 1 ပလၢ 25 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအဲၣ်ပှၤကွံပှၤ, ဒီးနမၤဂ့ၤမၤဘျုးပှၤတၢ်ဘျုးဒိၣ်မးလီၤ. ဒီးကတီၢ်နၣ်ရံၣ်ခဲအံၤ ပကတဲာ်ကတီၤပသး ဒ်သိးဒီးပကမၤလိကစၢ်ယွၤအကလုၢ်ကထါလၢလံာ်စီဆှံအဆၢဒိၣ်အသီတကဒီး, တဆၢဒိၣ်ဒီးပစံးဘျုးက့ၤနၤအသိးန့ၣ်ဒီး, ပကဒိးန့ၢ်ဘၣ် တၢ်ကူၣ်သ့, တၢ်သးဆး, တၢ်စိတၢ်ကမီၤ, ဒီးတၢ်ကဟုကညီၢ်လၢကစၢ်ယွၤအအိၣ် ခီဖျိလံာ်စီဆှံလၢပမၤလိအီၤ, ဒီးပကအိၣ်မူမၤလၤမၤကပီၤကစၢ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအ့လး အဆၢဒိၣ် 21 အဆၢဖိ 1 ပလၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ၡမူၤမၤဝံၤစီၤပၤပၢ, အဝဲပှၤလုၢ်တၢ်အဒိၣ်စီၤၡမူၤအ့လး, အဝဲဒၣ်မၤတၢ်ဒ်ပှၤလုၢ်တၢ်အဒိၣ်အသိး ဒီးဒ်စံၣ်ညီၣ်ကွီၢ်တဂၤအသိး, ဒီးအဝဲမၤတၢ်မၤဝံၤလီၤ. ဒီးစီၤပၤ လၢမ့ၢ်စီၤပၤစီၤစီလူးပၢတၢ်လီၤ. မၤယွၤတၢ်ဟးဆှဲးတၢ်အၢ, ဒီးလၢခံကတၢၢ်န့ၣ် စီၤၡမူၤအ့လးတဲတ့ၢ်အဝဲသ့ၣ်လၢ ကဘၣ်ဟးဆှဲးတၢ်အၢ, ဒီးကဘၣ်မၤကစၢ်ယွၤအတၢ်အံၤန့ၣ်လီၤ. အဝဲအံၤန့ၣ် မ့ၢ်လံာ်စီဆှံတဆၢဒိၣ် လၢစီၤၡမူၤအ့လး အဝဲကတိၤတ့ၢ်တၢ် ဒီးပှၤအံၣ်စရ့လးဖိလၢခံကတၢၢ်အံၤန့ၣ်လီၤ. ဒီးတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 25 လီၤ. မ့မ့ၢ်သုမ့ၢ်မၤဒံးတၢ်အၢဒီး သုမ့ၢ်ဂ့ၤ, သုစီၤပၤမ့ၢ်ဂ့ၤ, ကတုၤလၢတၢ်ဟးဂူာ်ဟးဂီၤလီၤ. ခီဖျိန့ၣ်န့ၣ် သုတဘၣ်မၤလၢတၢ်အၢလၢၤဘၣ်, သုဒိးန့ၢ်ဘၣ်လံသုစီၤပၤ ဒ်သုဃ့အသိးလီၤ. ယွၤအသးလီၤဘၣ်လၢအလိၤ, ဒီးသုအိၣ်ဒီးတၢ်မၤနၢၤလံလီၤ. အခီပညီ အဃိသတးန့ၣ်ဒီး မၤလၢတၢ်အၢလၢၤတဂ့ၤ. သုမၤတၢ်အၢအဃိသတးန့ၣ်ဒီး သုစီၤပၤမ့ၢ်သုမ့ၢ်ဂ့ၤန့ၣ် သုကတုၤလၢတၢ်ဟးဂူာ်ဟးဂီၤအံၤန့ၣ်လီၤ. တၢ်ကတိၤလၢညါန့ၣ် ဟီၣ်ခိၣ်အမဲာ်ဖံးခိၣ်န့ၣ်န့ၣ် လုၢ်လၢ်ထူသနူ တၢ်ဆဲးတၢ်လၤ တၢ်ပၢတၢ်ပြး တၢ်အိၣ်မူအကျိၤအကျဲ အိၣ်အကလုာ်ကလုာ်မျိုးမျိုးလီၤ. တၢ်သ့ၣ်တဖၣ်အံၤန့ၣ် အခိၣ်ကျၢၢ်န့ၣ်မ့ၢ်ဒၣ် တၢ်ကအိၣ်မူလၢတၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ ဒီးတၢ်ကမၤလၤကပီၤက့ၤ သ့ၣ်ညါဆၢက့ၤကစၢ်ယွၤလီၤ. မ့ၢ်တသ့ၣ်ညါဆၢက့ၤကစၢ်ယွၤဒၣ်လဲာ်န့ၣ် အစှၤကတၢၢ်ဒီး မ့ၢ်အိၣ်မူလၢတၢ်တီတၢ်လိၤ တၢ်စီတၢ်ဆှံအပူၤန့ၣ်ဒီး အဝဲကမ့ၢ်တၢ်ဘၣ်ကစၢ်ယွၤအသးစ့ၢ်ကီးလီၤ. ဒီးလံာ်စံၣ်တဲၤတဲလီၤတၢ်အဆၢ 12 အဆၢဖိ 13 န့ၣ် စံးဝဲဒၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤ, ဒီးတိၢ်န့ၢ်အတၢ်မၤလိာ်တက့ၢ်. ထဲပျံၤယွၤ, ဒီးမၤအတၢ်မၤလၢ တၢ်တီတၢ်လိၤလၢသူၣ်ဒီဖျၢၣ်သးဒီဖျၢၣ်ညါအပူၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ တၢ်လၢအရ့ဒိၣ်အီၤန့ၣ် ပကပျံၤယွၤ, ဒီးပကအိၣ်မူလၢတၢ်တီတၢ်လိၤ, ပတၢ်ကူၣ်ဘၣ်ကူၣ်သ့ကအိၣ်ဝဲဒ်လဲၣ်ဒ်လဲၣ်, ပလီၢ်ပလၤကအိၣ်ဝဲဒ်လဲၣ်ဒ်လဲၣ်, ပှၤဂီၢ်မုၢ် အခီပညီန့ၣ် ကအိၣ်ဒီးတၢ်ကိးသတြီထီၣ် လၢပဂီၢ်ဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ် ပမ့ၢ်တအိၣ်ဒီးတၢ်ပျံၤယွၤ တၢ်ပာ်ဒိၣ်ယွၤ, တၢ်အိၣ်မူလၢတၢ်တီတၢ်လိၤ တၢ်စီတၢ်ဆှံအပူၤအဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ကတုၤတၢ်ဆူတၢ်ဟးဂူာ်ဟးဂီၤအပူၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ၡမူၤပှၢ်ဝါတနံၤအံၤ မၤထဲတၢ်ဂ့ၤအၢနီတမံၤ. အကတီၢ်ခဲအံၤန့ၣ် ၡမူၤအလးန့ၣ် အဆၢဖိ 1 ပလၢ 5 န့ၣ် ကတိၤတၢ်ဒီးပှၤအံၣ်စရ့လးဖိ အခီပညီအသးပှၢ်လံ အခိၣ်ဝါလံ, မၤထဲတၢ်ဂ့ၤအၢနီတမံၤ, ဒီးမၤထဲတၢ်ဂ့ၤတၢ်ဝါဒီး တၢ်လၢပှၤကပာ်တၢ်ကမၣ်လၢအလိၤန့ၣ် တအိၣ်နီတမံၤဘၣ်အံၤန့ၣ်လီၤ. အဆၢဖိ 1 ပလၢ 5 လီၤ. စီၤၡမူၤအလးစံးဘၣ်ပှၤအံၣ်စရ့လးဖိခဲလၢာ်, ကွၢ်ကွၢ်, ကယဲၢ်တၢ်လၢသုစံးဘၣ်ယၤခဲလၢာ်န့ၣ် ယကနာ်သုကလံၤလံ, ဒီးယပှၤစီၤပၤလၢသုဖီခိၣ်လံ. အခီပညီ ယတၢ်အိၣ်မူန့ၣ်န့ၣ် ယမၤလၢပှဲၤယမူယဒါ တၢ်အိၣ်စ့ၢ်လံ ဒ်သုဝဲအသိးဒီးကစၢ်ယွၤမၢယၤအသိး, ဒီးခဲကနံၣ်အံၤ ကွၢ်ကွၢ်, စီၤပၤတဂၤန့ၣ် လဲၤတၢ်လၢသုမဲာ်ညါ, ဒီးယဲဒၣ်အံၤ ယသးပှၢ်လံ ဒီးယခိၣ်ဝါလံ, ဒီးကွၢ်ကွၢ်, ယဖိခွါတဖၣ်အိၣ်ဒီးသု, ဒီးလၢယဖိသၣ်လံၤလံၤ တုၤမုၢ်မဆါ ယလဲၤတၢ်လၢသုမဲာ်ညါလီၤ. စီၤၡမူၤအ့လးဒုဒီး အဝဲတယၢၤထီၣ်ဝဲဒၣ်အဖိခွါယဲန့ၣ် အတၢ်အၢတၢ်သီဘၣ်ဆၣ်က့အီၤန့ၣ်ဒီး အခီပညီန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ အဝဲဒၣ်လုၢ်ဒိၣ်ထီၣ်တ့ၢ်လံတၢ်ဂ့ၤတၢ်ဝါအပူၤလီၤ. တပိာ်တၢ်ဂ့ၤတၢ်ဝါအကျဲဒ်ဒီး အဝဲမၤဝဲတဘၣ် အခီပညီန့ၣ် အခီပညီန့ၣ် မုၢ်မဆါတနံၤအံၤ ယသးပှၢ်တ့ၢ်လံ, ယခိၣ်ဝါတ့ၢ်လံ, ဒီးကွၢ်ကွၢ်, လၢယဖိသၣ်လံၤ တုၤမုၢ်မဆါ ယလဲၤတၢ်လၢသုမဲာ်ညါလီၤ. ကွၢ်ကွၢ်, ယၤလီၤ. အုၣ်သုသးထီဒါယၤလၢယွၤအမဲာ်ညါ, ဒီးလၢပှၤအဒိးဖှူအသးတဂၤအမဲာ်ညါတက့ၢ်. ပှၤအဒိးဖှူအသးဝဲန့ၣ် အဝဲပတဲဒၣ်လၢ the anointed one န့ၣ် အဝဲမ့ၢ်ပကစၢ်သးဘိယ့ၣ်ၡူးခရံာ်လီၤ. တၢ်တီတၢ်လိၤအကစၢ်လီၤ. အခီပညီန့ၣ်န့ၣ် ပှၤအုၣ်က့ၤခီၣ်က့ၤတၢ်အကစၢ်. ယဟံးန့ၢ်မတၤတဂၤအဂီၤဖံးလဲၣ်. ယဟံးန့ၢ်မတၤတဂၤအကသ့ၣ်ယီလဲၣ်. ယလီန့ၢ်မတၤတဂၤအတၢ်လဲၣ်. ယမၤဆူၣ်န့ၢ်မတၤတဂၤအတၢ်လဲၣ်. ဒီးယဒိးန့ၢ်ခိၣ်ဖးလၢမတၤတဂၤအစုပူၤလဲၣ်, ဒီးမၤလီၤယမဲာ်လၢအီၤန့ၣ်လဲၣ်. ဒီးယကဟ့ၣ်က့ၤသုလီၤ. ဒီးအဝဲသ့ၣ်စံး, နတလီန့ၢ်ဘၣ်ပတၢ်ဘၣ်, ဒီးနတမၤန့ၢ်ဘၣ် နတမၤန့ၢ်ဆူၣ်ပတၢ်ဘၣ်, ဒီးနတဟံးန့ၢ်ဘၣ် တၢ်လၢပစု တၢ်လၢပှၤအစုနီတဂၤနီတမံၤဘၣ်. ဒီးအဝဲဒၣ်စံးဘၣ်အီၤ, မ့ၢ်ယွၤ, ယွၤမ့ၢ်တၢ်အုၣ်သးထီဒါသု, ပှၤဒိးဖှူသးမ့ၢ်တၢ်အုၣ်သးလၢမုၢ်မဆါတနံၤအံၤ. အခီပညီန့ၣ်န့ၣ် အပှၤဒိးဖှူအသး မ့ၢ်တၢ်အုၣ်သးလၢမုၢ်မဆါတနံၤအံၤ လၢသုတထံၣ်န့ၢ်ဘၣ် တၢ်လၢယစုပူၤနီတမံၤဘၣ်, ဒီးအဝဲသ့ၣ်စံးမ့ၢ်တၢ်အုၣ်သးလီၤ. အခီပညီလၢတၢ်တီတၢ်လိၤကစၢ်ယွၤအမဲာ်ညါန့ၣ် အခီပညီန့ၣ်န့ၣ် ယတၢ်ကမၣ် ယတၢ်ဂံၢ်စၢ်ဘါစၢ်တအိၣ်ဘၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ ပကဘၣ်အိၣ်မူအဂ့ၤကတၢၢ်လီၤ. ဒီးစးထီၣ်လၢပဖိသၣ်ပသ့ၣ်ညါထီၣ်တၢ်, ဒီးတဆီတဆီတုၤပဒိၣ်ထီၣ်, ဒီးအဝဲအံၤဒီးပကဘၣ်မၤတၢ်အဂ့ၤကတၢၢ် လၢပှၤကလုာ်အဂီၢ်လီၤ. လၢပှၤတဒူၣ်ဖိထၢဖိပှၤကလုာ်အဂီၢ်, လၢပှၤတဂၤအဂီၢ်, လၢပှၤဘၣ်ကီဘၣ်ခဲအဂီၢ်ဒီး ပသုတအီၣ်ခိၣ်ဖးလၢ်ဆိး ဒီးတၢ်အၢတၢ်သီသ့ၣ်တဖၣ်အံၤ ဟဲနုာ်လီၤလၢပှၤကလုာ်ပဆူၣ်ပယူၢ်ဃီထၢအပူၤတဂ့ၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပကဘၣ်အိၣ်ဒီးတၢ်အုၣ်သးအလၢပှဲၤ လၢပတၢ်အိၣ်မူအဂီၢ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် မၤကမၣ်ယွၤစံၣ်စိၤဖျါ, အိၣ်ခၢၣ်သနၢၣ်ဒုၣ်ဒါကျါ. အဝဲအံၤန့ၣ်န့ၣ် စီၤၡမူၤအ့လးပာ်ဖျါထီၣ်က့ၤဝဲ လၢတၢ်စံၣ်စိၤတဲစိၤအပူၤန့ၣ် ပှၤအံၣ်စရ့လးဒီး အခီပညီန့ၣ် မိၢ်ပၢ်ဖံဖုလၢညါခီသ့ၣ်တဖၣ် မၤကမၣ်ကစၢ်ယွၤ, ဘၣ်ဆၣ်က့န့ၣ်ဒီးကစၢ်ယွၤ အဘျုးအဖှိၣ်အိၣ်လၢအဝဲသ့ၣ်တဖၣ်အလိၤဒီး တုၤမုၢ်မဆါတနံၤအံၤန့ၣ် အိၣ်ဂၢၢ်အိၣ်ကျၢၤဒံးဝဲဒၣ်လၢဒုၣ်ဒါကျါအံၤန့ၣ်လီၤ. အဆၢဖိ 6 ပလၢ 11 န့ၣ်လီၤ. အဆၢဖိ 6 န့ၣ်, ဒီးစီၤၡမူၤအ့လးစံးဘၣ်ပှၤဂီၢ်မုၢ်, ယွၤမ့ၢ်ပှၤလၢအပာ်စီၤမိၤၡ့ဒီးစီၤအၤဟရိၣ် ဒုးကဲထီၣ်သုပၢ်လၢကီၢ်အဲၤကူပတူးအပူၤန့ၣ်လီၤ. စီၤအၤဟရိၣ်ဒီးစီၤမိၤၡ့န့ၣ် ဆှၢပှၤအံၣ်စရ့လးဖိသ့ၣ်တဖၣ်, ဒီးခဲကနံၣ်အံၤ အိၣ်ဆၢထၢၣ်ဒ်သိးကစံၣ်ညီၣ်သုလၢယွၤအမဲာ်ညါလၢ ယွၤအမၤတၢ်အဂ့ၢ်အကျိၤလၢသုမၤဒီးသုပၢ်တဖၣ်န့ၣ်တက့ၢ်. အခီပညီန့ၣ်န့ၣ် ပကသမံသမိးကွၢ်က့ၤတၢ်စံၣ်စိၤတဲစိၤ သုပၢ်တဖၣ်ဒီးသုဂ့ၢ်သုကျိၤအံၤန့ၣ်လီၤ. ဒီးခဲကနံၣ်အိၣ်ဆၢထၢၣ် ဒီးအဆၢဖိ 8 န့ၣ် တုၤစီၤယၤကိာ်လဲၤနုာ်လၢကီၢ်အဲၤကူပတူးဒီးသုပၢ်တဖၣ်ကိးထီၣ်ယွၤ, ဒီးယွၤမၢလီၤစီၤမိၤၡ့ဒီးစီၤအၤဟရိၣ် ဒုးဟးထီၣ်ကွံာ်သုပၢ်တဖၣ်လၢအဲၤကူပတူးပူၤ ဒီးဒုးအုးဒုးဆိးအီၤလၢတၢ်အလီၢ်ဖဲအံၤလီၤ. အဝဲန့ၣ်ကစၢ်ယွၤဆှၢအဝဲသ့ၣ် အဝဲသ့ၣ်တဖၣ်န့ၣ်န့ၣ် အခီပညီန့ၣ် တဒိကနၣ်ကစၢ်ယွၤ, ဒီးကဒူးကဒ့ၣ်တၢ်လၢကစၢ်ယွၤအလိၤထဲလဲၣ်ထဲလဲၣ်ဘၣ် ကစၢ်ယွၤဆှၢအဝဲသ့ၣ် တုၤဝဲဒၣ်လၢကီၢ်တၢ်စံးပာ်အံၤန့ၣ်လီၤ. အဆၢဖိ 9 န့ၣ်, ဒီးတုၤအသးပ့ၤနီၣ်ယွၤအကစၢ်ဒီး အဝဲဒၣ်ဆါကွံာ်အီၤဆူ စီၤဃါစိာ်အပှၤသုးမုၢ်အခိၣ်, စီၤၡံစရၤအစုပူၤ, ဒီးဆူပှၤဖလ့ၡသးအစုပူၤ, စီၤမိၤအးအစီၤပၤအစုပူၤ, ဒီးအဝဲသ့ၣ်ဒုးတၢ်ဒီးအီၤလီၤ. အခီပညီန့ၣ် မ့ၢ်လၢပှၤအံၣ်စရ့လးဖိသုပၢ်ယဲန့ၣ် သုပူထီၣ်တၢ်အဃိသတး ကစၢ်ယွၤဆါကွံာ်သုဆူဒုၣ်ဒါအစုပူၤလီၤ. ဒီးအဝဲသ့ၣ်ဒုးတၢ်ဒီးအီၤလီၤ. ဒီးကိးထီၣ်ယွၤဒီးစံးဝဲဒၣ်, ပမၤကမၣ်တၢ်လံ, အဂ့ၢ်ဒ်အံၤ, ပလဲၤသဒၣ်ယွၤလံ, ဒီးပမၤဘၣ်ပှၤသးတဖၣ်ဒီးအ stroke အတၢ်, ပှၤသးန့ၣ် အဝဲအံၤန့ၣ် မ့ၢ်ဝဲဒၣ် အခီပညီန့ၣ်န့ၣ် တၢ်ဂီၤတၢ်ဖီၣ်အယွၤယဲလီၤ. ပကိညၣ်ထံၣ်ယွၤအ stroke အီၤန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်မဲတၢ်မါအယွၤမုၢ်, ဒီးယွၤခံဂၤန့ၣ် အဝဲပာ်ဒ်အမ့ၢ် ကစၢ်ယွၤ အခီပညီန့ၣ် မုၣ်ခွါခံဂၤလီၤ. ဘၣ်ဆၣ်ဒီးခဲကနံၣ်အံၤ အဝဲသ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်အဲၣ်တၢ်ကွံအမူး, အဝဲအံၤန့ၣ်န့ၣ် တၢ်ဖံးတၢ်ညၣ်အမူးဒီး အဝဲသ့ၣ်ပိာ်ထွဲမၤထွဲတၢ်န့ၣ် ပှၤအံၣ်စရ့လးဖိယဲန့ၣ်, ဒီးမၤပူၤမၤဖျဲးပဒုၣ်ပဒါအစုပူၤတက့ၢ်, ဒီးမၤနတၢ်လီၤ. ဒီးယွၤမၢလီၤစီၤယရူၤဘၤလး, စီၤယရူၤဘၤလးန့ၣ် အဝဲန့ၣ် မ့ၢ်ဝဲဒၣ် စီၤ အခီပညီန့ၣ်န့ၣ် စီၤကံဒိၣ်လီၤ. ဒီးစီၤဘဒၣ်အီၤန့ၣ် စီၤဘၤရး, ဒီးလၢခံတဂၤန့ၣ် ကိးဝဲဒၣ်လၢစီၤဘဒၣ်, အဝဲန့ၣ်ပှၤဂ့ၢ်ဘြံၤဖိအမံၤတနီၤနီၤယဲန့ၣ်လီၤ. စီၤဘဒၣ်, အဝဲန့ၣ်ပကိးလၢ စီၤဘၤရး, အဝဲလဲၤထီၣ်ဒုးတၢ်ဒီးနီၢ်ဒဘိရၤ, ဒီးစီၤယံးပသး, ဒီးစီၤၡမူၤအလး, ခဲအံၤန့ၣ် စီၤၡမူၤအလး, ယဆှၢသုဒီးသုပူၤဖျဲးလၢဒုၣ်ဒါဝးတရံးသု, အိၣ်ဒီးသုအိၣ်ဆိးခၢၣ်သနၢၣ်လီၤ. အခီပညီန့ၣ်န့ၣ် တၢ်အိၣ်မူ အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢပှၤဒီတကလုာ်ညါ တုၤမုၢ်မဆါတနံၤညါ အိၣ်ဘၣ်ခၢၣ်သနၢၣ်အံၤန့ၣ်လီၤ. အဃိသတးဒီး ပဝဲပှၤကညီတကလုာ် ဒီးပဘၣ်ကွၢ်ဆၢၣ်မဲာ်ဒီး ပဒုၣ်ပဒါဝးတရံးပှၤသ့ၣ်တဖၣ်, ဒီးအဝဲပအိၣ်ပဆိးခၢၣ်သနၢၣ် တုၤမုၢ်မဆါတနံၤညါ ဒ်ပှၤတကလုာ်အသိး ပအိၣ်ဒီးပလံာ်ပလဲၢ်, ပအိၣ်ဒီးပစိပကီၢ်, ပအိၣ်ဒီးပတၢ်ဆဲးတၢ်လၤ, ပထူပသနူ, ပဒူပသဝီ, ပတၢ်အိၣ်ဖှိၣ်, ပတၢ်ဘူၣ်တၢ်ဘါ, ဘၣ်တၢ်မၤတံာ်တာ်ပှၤ ကျဲအမံၤမံၤအမျိုးမျိုး ဘၣ်ဆၣ်က့ဒီး မုၢ်မဆါတနံၤညါ ပအိၣ်ပှဲၤခၢၣ်သနၢၣ် အဝဲပဘၣ်စံးဘျုးက့ၤကစၢ်ယွၤအံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ထံၣ်တၢ်ဒိၣ် မၤကမၣ်ယွၤ, ဃ့ယွၤ သုတမၤသံပှၤ. အခီပညီတဘျီတခီၣ်န့ၣ် ပတၢ်အိၣ်မူပထံၣ်တၢ်ထဲဒၣ် အခီပညီပဒုၣ်ပဒါယဲလီၤ. အခီပညီကဘၣ်ထံၣ်တၢ်အဒိၣ်, ဒီးဖဲလံာ်စီဆှံတတီၤအံၤ အဆၢဖိ 12 ပၢၢ်လၢ 19 ယဲန့ၣ်န့ၣ်, ဒီးတုၤသုထံၣ်ပှၤအမိၢ်ဖိအစီၤပၤစီၤနၤဃၣ်, အဝဲန့ၣ်ဖဲပူၤကွံာ်န့ၣ် ပမၤလိဝံၤလံ စီၤနၤဃၣ်တဘျီ အဝဲသ့ၣ်ပျံၤတၢ်ဖုးတၢ်ဟီၣ်တၢ်ယၢၤတၢ်, ဒီးအဆၢဖိ 16 န့ၣ် ဒီးခဲကနံၣ်ဆၢထၢၣ်ဒီးထံၣ်တၢ်အဒိၣ်တမံၤ လၢယွၤအမဲာ်ညါတက့ၢ်. တၢ်လၢမုၢ်မဆါတနံၤညါ ထံၣ်တၢ်အဒိၣ်ဝဲအံၤန့ၣ် အဝဲပထံၣ်လီၤက့ၤ တၢ်အၢတၢ်သီအဒိၣ်ယိာ်လၢယွၤအမဲာ်ညါတက့ၢ်. အဆၢဖိတၢ်န့ၣ် အဆၢဖိ 16 ဒီး 17 န့ၣ်တဲဒၣ်, ထံၣ်လၢသုမၤတၢ်အၢတၢ်သီအဒိၣ်အယိာ်လၢယွၤအမဲာ်ညါလီၤ. ပကဘၣ်ထံၣ်တၢ်အဒိၣ် ခဲအံၤန့ၣ် ထံၣ်တၢ်ဒိၣ်မၤကမၣ်ယွၤ, ဃ့ယွၤသုတမၤသံပှၤ. အခီပညီန့ၣ် ပကဘၣ်ထံၣ်တၢ်အဒိၣ်တမံၤအံၤန့ၣ်န့ၣ် ပကဘၣ်ထံၣ်က့ၤလၢ ပမၤကမၣ်ဘၣ်ကစၢ်ယွၤ, ပတၢ်အိၣ်မူတၢ်တလၢတပှဲၤ, ပထီဒုၣ်ထီဒါ ပသမၢဘၣ်ကစၢ်ယွၤအစိအကမီၤ, ပသမၢဘၣ်ကစၢ်ယွၤအတၢ်အဲၣ်တၢ်ကွံ အတၢ်ဃူတၢ်ဖိး အတၢ်ဆိၣ်ဂ့ၤဆိၣ်ဝါ မုၢ်ဟဲကိၢ်လီၤန့ၣ်ဒီး အဝဲန့ၣ်န့ၣ်မ့ၢ်ဒၣ်ယွၤအတၢ်ဆိၣ်ဂ့ၤဆိၣ်ဝါ ဒီးတဘျီတခီၣ် ပသူၣ်အ့န့ ပသးအ့န့ တၢ်ကိၢ်တၢ်ဂီၤဘၣ်ပှၤ, တၢ်မံအစုၤအီၤန့ၣ်ဒီး အဝဲမ့ၢ်ဒၣ်ယွၤအတၢ်ဆိၣ်ဂ့ၤဆိၣ်ဝါ တဘျီတခီၣ်န့ၣ် အိၣ်မူခိၣ်ဒီးစုၤတဘျီတဆီၣ်လီၤအမဲာ်, ပပာ်ဒ့ၣ်ပာ်ကမၣ်တၢ် အမံၤမံၤအမျိုးမျိုး အဃိသတးန့ၣ် ပကဘၣ်ထံၣ်လီၤက့ၤဒၣ် ပတၢ်ဂံၢ်စၢ်ဘါစၢ်လီၤ. ဒီးတဘျီန့ၣ် မူခိၣ်စူၤလီၤဒီး ယလဲၤဒီး အိၣ်မူခိၣ်ဒီးစူၤတဘျီ, ဒီး ယတံၤသကိးတဂၤတဲဒၣ် အဝဲအံၤန့ၣ်န့ၣ် မ့ၢ်ဒၣ်ကစၢ်ယွၤမၤတၢ်လီၤ. တလိၣ်ပပာ်ဒ့ၣ်ပာ်ကမၣ်, ပတဲအၢတဲသီတၢ်မနုၤမးဘၣ်, အဝဲတဲဒ်န့ၣ် ဒီးယမၤလိန့ၢ်တၢ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤ ပကဘၣ်ထံၣ်တၢ်အဒိၣ်န့ၣ်န့ၣ်, ထံၣ်တၢ်ဒိၣ်န့ၣ် ပထံၣ်လီၤက့ၤပတၢ်ဂံၢ်စၢ်ဘါစၢ်, မ့ၢ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဒီး ပမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ်ဒီး ဒ်ဖိသဒါအသိးန့ၣ်ဒီး အဝဲန့ၣ်န့ၣ် မုၢ်မဆါတနံၤညါ ပထံၣ်တၢ်အဒိၣ်အီၤန့ၣ် ပထံၣ်တၢ်ဆူညါခီလၢပကအီၣ်ဘၣ်အီဘၣ် ပကလဲၤထီၣ်လဲၤထီ ဒီးပကဘၣ်ဘျုးဘၣ်ဖှိၣ်ဒီး အခီပညီန့ၣ် တၢ်ကဂ့ၤထီၣ်ဒ်လဲၣ်ဒ်လဲၣ် ကူၣ်တၢ်ကျဲတၢ်ဖံးတၢ်မၤတၢ်တအိၣ်ဘှံးအိၣ်သါ ကစၢ်ယွၤန့ၣ် ပပာ်က့ၤလၢတၢ်လီၢ်ခံဒီး အဝဲတၢ်ကီတၢ်ခဲသ့ၣ်တဖၣ် တုၤအိၣ်ပှၤအံၤန့ၣ်လီၤ. အဆၢဖိ 12 ပတုၤလၢအဆၢဖိ 19 လီၤ. စံးဝဲဒၣ်, ဒီးတုၤသုထံၣ်ဘၣ်ပှၤအိၣ်မူစီၤပၤစီၤနၤကၣ်တဂၤထီဒါသုဒီးသုစံးဘၣ်, ယၤတမ့ၢ်ဘၣ်, စီၤပၤတဂၤဘၣ်ပၢတၢ်လၢဖီခိၣ်လီၤ. ဒီးယွၤသုကစၢ်မ့ၢ်သုစီၤပၤလီၤ. ဒီးခဲကနံၣ်အံၤကွၢ်ကွၢ်, သုစီၤပၤတဂၤလၢသုဃုထၢအီၤလၢသုဃ့အီၤလီၤ. ကွၢ်ကွၢ်, ယွၤဟ့ၣ်လီၤသုစီၤပၤတဂၤလီၤ. ဒီးသုမ့ၢ်ပျံၤယွၤဒီးမၤတၢ်ဒီးဒိကနၣ်အကလုၢ်ကထါ တပူထီၣ်ဘၣ်ယွၤအထးဘၣ်. ဒီးသုဝဲဒီးစီၤပၤစ့ၢ်ကီးလၢအပၢတၢ်လၢသုဖီခိၣ်မ့ၢ်လူၤသုကစၢ်ယွၤအသးဒီးဂ့ၤလံ. မ့မ့ၢ်သုမ့ၢ်တဒိကနၣ်ယွၤအကလုၢ်ကထါဒီးမ့ၢ်ပူထီၣ်ယွၤအထးခိၣ်ဒီး, ယွၤအစုကအိၣ်လၢသုလိၤ ဒ်အအိၣ်လၢသုပၢ်တဖၣ်အလိၤအသိးဒီး ခဲကနံၣ်ဆၢထၢၣ် ဒီးထံၣ်တၢ်အဒိၣ်တမံၤအံၤလၢယွၤအမဲာ်ညါတက့ၢ်. တၢ်လၢမုၢ်မဆါတနံၤအံၤမ့ၢ်ကူးဘုအကတီၢ်, ကူးဘုစူၣ်အကတီၢ်တမ့ၢ်ဘၣ်ဧါ. ယကိးထီၣ်ယွၤဒီးအဝဲဒၣ်ကဟ့ၣ်လီၤတီၢ်ဒီးတၢ်စူၢ်, ဒီးသုဃ့စီၤပၤန့ၣ် သုကသ့ၣ်ညါဒီးထံၣ်လၢသုမၤတၢ်အၢတၢ်သီအဒိၣ်အယိာ်လၢယွၤအမဲာ်ညါလံ. အခီပညီန့ၣ် ခဲအံၤန့ၣ် အခီပညီန့ၣ်န့ၣ် မ့ၢ်ဝဲဒၣ်တၢ်ကူးဘုအကတီၢ် တၢ်ယိၤအကတီၢ် ဘၣ်ဆၣ်က့န့ၣ်ဒီး သုဃ့တၢ်န့ၣ်ကမၣ်န့ၣ် အဝဲန့ၣ် ယကမၤတဲပၠးသုဒီး လီၤကတီၢ်တၢ်ကစူၢ်လီၤ. အဆၢဖိ 18 န့ၣ်, ဒီးစီၤၡမူၤအ့လးကိးထီၣ်ယွၤတၢ်လၢမုၢ်ထံးန့ၣ် ယွၤဟ့ၣ်လီၤတီၢ်တၢ်စူၢ်ဒီးပှၤဂီၢ်မုၢ်ခဲလၢာ်ပျံၤဘၣ်ဒီးစီၤၡမူၤအ့လးဒိၣ်မးလီၤ. ဒီးပှၤဂီၢ်မုၢ်ခဲလၢာ်စံးဘၣ်စီၤၡမူၤအ့လး, ဘါထုကဖၣ်န့ၣ် တၢ်လၢပဂီၢ်လၢယွၤနကစၢ်, ဒ်သိးပသုတသံန့ၣ်တဂ့ၤန့ၣ်တက့ၢ်. အဂ့ၢ်ဒ်အံၤ, လၢပဃ့စီၤပၤန့ၣ် ပပာ်ဖှိၣ်တၢ်အၢတမံၤအံၤလၢပတၢ်ဒဲးဘးခဲလၢာ်အဖီခိၣ်လီၤ. အဃိသတးန့ၣ်ဒီး စီၤပၤန့ၣ်န့ၣ် တမ့ၢ်တၢ်လၢအကမၤပူၤဖျဲးသုဘၣ်. ခီပညီသု တၢ်သရူးတၢ်ကမၣ် သုဘၣ်အိၣ်မူက့ၤလၢတၢ်ဂ့ၤတၢ်ဝါတၢ်တီတၢ်လိၤအပူၤဒီး အဝဲအံၤန့ၣ်န့ၣ် ကမ့ၢ်တၢ်ဆိၣ်ဂ့ၤဆိၣ်ဝါလၢသုဂီၢ်လီၤ. အဝဲအံၤန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် မ့ၢ်အဲခဲလၢာ်ကဟးဂီၤ, မၤယွၤတၢ်သးဒီဖျၢၣ်လီၤ. မ့ၢ်အဲခဲလၢာ်စ့ၢ်ဒီး သုဝဲမ့ၢ်ဂ့ၤ, သုစီၤပၤမ့ၢ်ဂ့ၤ, မ့ၢ်အဲခဲလၢာ်အဃိသတးန့ၣ်ဒီး သုကဟးဂီၤလီၤ. အဃိသတးန့ၣ်န့ၣ်ဒီး မၤယွၤတၢ်သးဒီဖျၢၣ်လီၤ. အဃိသတးန့ၣ်ဒီး ဒ်သုတဟးဂီၤန့ၣ် သုဘၣ်မၤကစၢ်ယွၤအတၢ်မၤ လၢတၢ်သူၣ်တီသးရၤအပူၤလၢသုသးဒီဖျၢၣ်ညါလီၤ. အဆၢဖိ 28 လၢ 25 လီၤ. ဒီးစီၤၡမူၤအ့လးစံးဘၣ်ပှၤဂီၢ်မုၢ်ခဲလၢာ်န့ၣ်, ပျံၤတဂ့ၤ. သုမၤတၢ်အၢတၢ်သီခဲလၢာ်န့ၣ် ဘၣ်ဆၣ်ဒီးကးကပၤသုသး ကးကပၤလၢတၢ်လူၤယွၤအသးန့ၣ်တဂ့ၤ. မၤယွၤအတၢ်လၢသုသးဒီဖျၢၣ်ညါတက့ၢ်. ဒီးဃၣ်ကပၤ, ဒီးပိာ်တၢ်ကလီကလီလၢအတဂိာ်တသီၣ်ဘၣ်, လၢအမၤပူၤဖျဲးတၢ်တသ့ဘၣ်အခံန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ဝဲလၢတၢ်ကလၢကလီလီၤ. အဂ့ၢ်ဒ်အံၤ, ယွၤတလဲၤသဒၣ်ဘၣ်အပှၤဂီၢ်မုၢ်လၢအမံၤဖးဒိၣ်အဃိဘၣ်. အဂ့ၢ်ဒ်အံၤ, ယွၤအသးလၢအကပာ်သုလၢအပှၤဂီၢ်မုၢ်န့ၣ်လီၤ. ဘၣ်ယွၤအသးလၢအကပာ်သုလၢ အခီပညီသုဝဲန့ၣ် သုမ့ၢ်ယွၤအပှၤဃုထၢ, ဒီးယွၤအိၣ်ဒီးအမံၤဖးဒိၣ်အဃိသတးန့ၣ်ဒီး ယွၤကပာ်အမံၤလၢသုလိၤ, ယွၤတမၤဟးဂီၤအမံၤဘၣ်, ယွၤတမၤဟးဂီၤသုဘၣ်. အဆၢဖိ 23 န့ၣ် မ့မ့ၢ်ယဲဒၣ်အံၤ လၢယဘါထုကဖၣ်န့ၢ်သုဂီၢ်န့ၣ်, မ်သုတဆိတ့ၢ်ဒီးမၤကမၣ်ယွၤတဂ့ၤ. ယကသိၣ်လိသုလၢကျဲအဂ့ၤအဝါဒီးအတီအလိၤလီၤ. အခီပညီန့ၣ် အဝဲကကတိၤတၢ်, ဒီးအဝဲအံၤန့ၣ်န့ၣ် တၢ်ကတိၤလၢခံ, ဒီးတၢ်ကတိၤလၢခံလၢအပိာ်ထွဲထီၣ်ဝဲန့ၣ်န့ၣ်မ့ၢ်ဒၣ် အဝဲကဘါထုကဖၣ်ထွဲန့ၢ် ပှၤအံၣ်စရ့လးဖိသ့ၣ်တဖၣ်အဂီၢ် ထဲပျံၤယွၤဒီးမၤတၢ်လၢတၢ်မ့ၢ်တၢ်တီသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်လၢသုဂီၢ်တက့ၢ်. အဝဲအံၤန့ၣ် ကွၢ်ဆိကမိၣ်က့ၤထံၣ်က့ၤတၢ်အဒိၣ် ပကဘၣ်ထံၣ်က့ၤတၢ်အဒိၣ်ခံမံၤအံၤန့ၣ် ထံၣ်က့ၤပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်မ့ၢ်တၢ်အဒိၣ်, ဒီးလၢခံတၢ်အဒိၣ်လၢခံတမံၤအံၤန့ၣ်န့ၣ် ထံၣ်က့ၤယွၤမၤတၢ်လၢပဂီၢ်န့ၣ်တက့ၢ်. မ့မ့ၢ်သုမ့ၢ်မၤဒံးတၢ်အၢဒီး သုမ့ၢ်ဂ့ၤ, သုစီၤပၤမ့ၢ်ဂ့ၤ, ကတုၤလၢတၢ်ဟးဂူာ်ဟးဂီၤအပူၤလီၤ. အဃိသတးန့ၣ်ဒီး ပှၤမ့ၢ်မၤတၢ်အၢဒ်ဒီးအဝဲ ပှၤလၢအမၤတၢ်အၢဆၢန့ၣ် ကတုၤလၢတၢ်ဟးဂူာ်ဟးဂီၤ, သုဝဲမ့ၢ်ဂ့ၤ, သုစီၤပၤသ့ၣ်တဖၣ်မ့ၢ်ဂ့ၤအံၤန့ၣ်လီၤ. အဃိသတးန့ၣ်ဒီး ပှၤကလုာ်လၢအလီၤမၢ်ယဲန့ၣ်အိၣ်ဝဲဒၣ်, ဒီးပှၤတဲဒၣ်ပှၤကညီတကလုာ်န့ၣ်န့ၣ် အခီပညီန့ၣ်န့ၣ် ပဖိပလံၤယဲတကတိၤလၢပှၤကညီကျိာ်လၢၤဘၣ်. ပှၤခိရံယါဖိန့ၣ် ဟဲမၤ research ဒီးတဲဒၣ်လၢဆူမဲာ်ညါအနံၣ် 10 န့ၣ်န့ၣ် ပှၤကညီန့ၣ်န့ၣ် ကလီၤမၢ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပှၤကညီတကတိၤက့ၤပှၤကညီကျိာ်လၢၤဘၣ်. ပှၤထံၣ်ထံၣ်စံးပှၤမနုၤညါ ဒီးပှၤတနီၤနီၤဟဲသံကွၢ်ယၤလီၤ. ပှၤကညီကလီၤမၢ် တလီၤမၢ်ဧၢ, ယတဲအီၤ, ပဘၣ်တၢ်ဆီၣ်ဘံၣ်ဆီၣ်ဘၢပှၤအဃိသတးန့ၣ်ဒီး အခဲအံၤန့ၣ်န့ၣ် ပဘၣ်အိၣ်လၢတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ ဘၣ်ဆၣ်က့န့ၣ်ဒီး ပမၤဒံးဒၣ် ကစၢ်ယွၤအတၢ်မၤအဃိသတးန့ၣ်ဒီး ပလီၤမၢ်လၢဟီၣ်ခိၣ်အမဲာ်ဖံးခိၣ်တသ့ဘၣ်. ကစၢ်ယွၤမ့ၢ်တလီၤမၢ်လၢဟီၣ်ခိၣ်န့ၣ် တၢ်ဘၣ်တ့အပူၤန့ၣ် ဝဲပှၤကညီတကလုာ် ပတလီၤမၢ်ဘၣ်. ပကအိၣ်မူ ဒီးမၤလၤကပီၤဒံးကစၢ်ယွၤအံၤန့ၣ်လီၤ. ခရံာ်ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပစံးဘျုးက့ၤနၤလၢလံာ်စီဆှံတတီၤအံၤလီၤ. ပအိၣ်ဒီးစီၤလိၤစီၤပၤဘၣ်ဆၣ်က့န့ၣ်ဒီး ပမ့ၢ်တမၤတၢ်ဂ့ၤအဃိသတးန့ၣ်ဒီး ပကလီၤမၢ်ကွံာ်လီၤ. ပထံပကီၢ်တဘ့ၣ် အိၣ်ဒီးအစီၤလိၤစီၤပၤ, အိၣ်ဒီးအသုးမုၢ်သံၣ်ဘိ, အိၣ်ဒီးအခိၣ်အနၢ် ပှၤကူၣ်ဘၣ်ကူၣ်သ့, အဝဲကျိၤသ့ၣ်တဖၣ် အကလုာ်ကလုာ်မျိုးမျိုး, အိၣ်လၢဝ့ၢ်တကူၣ်ဒီးမ့ၢ်ဝ့ၢ်ခိၣ်န့ၣ် တသးမံဘၣ်. လဲၤဘှီထီၣ်ဝဲဝ့ၢ်အသီတဖျၢၣ်ဒီးကိးဝဲဒၣ်လၢ နေပြည်တော်, ဒီးအဝဲသ့ၣ်တဖၣ်န့ၣ် အိၣ်ဒီးအခိၣ်အနၢ်သ့ၣ်တဖၣ်ဒီးအိၣ်ဖှိၣ်ရိဖှိၣ်လွှတ်တော်လီၤ. ဒီးအဝဲသ့ၣ်တဖၣ်မ့ၢ်အိၣ်ဖှိၣ်ရိဖှိၣ်တဘျီဃီဒီး တၢ်အိၣ်သးအကလုာ်ကလုာ်မျိုးမျိုး ဘၣ်ဆၣ်က့ မုၢ်မဆါတနံၤအံၤ ပထံပကီၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် အကလုာ်ကလုာ်မျိုး ကစၢ်ဧၢ နထံၣ်နသ့ၣ်ညါလီၤ. အဃိသတးန့ၣ်ဒီး ပအိၣ်ဒီးစီၤပၤအက့ၢ်အဂီၤ, ပအိၣ်ဒီးတၢ်ပၢတၢ်ပြးအက့ၢ်အဂီၤ, တၢ်လဲၤထီၣ်လဲၤထီအက့ၢ်အဂီၤန့ၣ် တမ့ၢ်တၢ်နီၢ်နီၢ်ဘၣ်. တၢ်နီၢ်နီၢ်န့ၣ် မ့ၢ်ဒၣ်ပကဘၣ်ပျံၤယွၤ, ပကဘၣ်အဲၣ်ယွၤ, ပကဘၣ်မၤကစၢ်ယွၤတၢ်မၤ တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါအဂီၢ်န့ၣ် ပကဘၣ်မၤလၢပသးဒီဖျၢၣ်ညါ ပှၤတကလုာ်ဒီတကလုာ်ညါ ဒ်ပှၤတဂၤဃီအသိးအဃိသတး ကစၢ်ဧၢ, ဆိၣ်ဂ့ၤက့ၤထံကီၢ်တဘ့ၣ်အံၤ ဒ်သိးခဲက့ၤဆူနအိၣ်ဒီးပှၤကလုာ်ပှၤကညီကအိၣ်ဃူအိၣ်ဖိး သူၣ်တဖျၢၣ်ဃီသးတဖျၢၣ်ဃီ ကပူၤဖျဲးဒီး ကျိသၣ်မျိာ်သၣ် တၢ်ဆူးတၢ်ဆါ ဒီးတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး ဒီးတၢ်လီၤမုၢ်လီၤပှီၢ်အကလုာ်ကလုာ်မျိုးမျိုး ဒီးပှၤကလုာ် ကအိၣ်ဘံၣ်အိၣ်ဘၢ ဒီးကန့ၢ်ဂံၢ်န့ၢ်ဘါ ဒီးကဘၣ်တၢ်ဆိၣ်ဂ့ၤဆိၣ်ဝါလၢ ကစၢ်ယွၤအပူၤ ဒီးကကဲထီၣ်က့ၤပှၤတကလုာ်ဖးဒိၣ်လၢအမၤနၢၤတၢ်လၢဘီမုၢ်တဘ့ၣ်အံၤအပူၤ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining, thy light shall guide me in the narrow way. Precept and promise, law and love combining, till night shall vanish in eternal day.